What's up, guys? Welcome back to, what is it? What is it? Tell me, tell me. ဟဲက့ၤလၢမတၤ channel လဲၣ်. လၢကျၢၤတီ channel. ကျၢၤတီ channel. တနံၤန့ၣ် ပကဟဲဖီတၢ်မး လၢထံကျိ စဲလီၤအံၤ စဲလဲၣ်လဲၣ် အိၣ်ဒီးပှၤမၤအီၣ်ညၣ်သ့ၣ် စဲလီၤအံၤ ဖးန့ၣ် ဖးန့ၣ် အိၣ်ခိး အိၣ်ခိး ခဲန့ၣ် ပလဲၤဟံးသပှၢ်မးအံၤ ဖးန့ၣ်လီၤအံၤ အိၣ်ခိးကွၢ်နီၤ တကၠိဖိမး ပကဖီတၢ် ကဲ ကဲ ထဲပကစးထီၣ်ဖီလီၤ လံထၢၣ်မူလံ ပှၤဘျီသၢ သ့ဟးသၢ ဒီးမ့ၢ်ဝဲ လံ ဖိသၣ်ဖီတၢ် ပဖှဲးစံသ့ၣ်သ့ၣ်ညါလီၤအံၤ ထံကျိ ထံကျိ ပတပိာ်ထံနီတဂၤယၤ လံထံသၢ ဖိသၣ် ဖိသၣ် ဖိသၣ်က single ကိးဂၤဒဲးလီၤနီၤ. အိၣ် သမံလီၤဒီးဒုး မၤလၢဝဲလဲၣ်န့ၣ် လဲၤလါပာ်န့ၣ် ဖိသၣ်ကျါကပိာ်ထံလီၤ ကယူၤထံလီၤ ယူၤလီၤထံ တၢ်လီၤမုၢ်ယၤ မၤတစ့မူပျီယၤ တပျီနီၤ တနၤမုၢ်တနၤ လံပဖီလီၤ လံ ပမၤဒီးလဲၤဆီလံ ပမၤလဲၤဆီ ပျးလီၤမ့ၢ်ဧါ လဲၤဆီဒံးဒၣ် မၤလဲၤဆီကဲလီၤ တဒ်သိးလၢညါဘီခါလၢယၤ ဘၣ်ယၤနကပၢၤလီၤတၢ်လီၤ ကသးဟူကသးဃဲဒၣ်န့ၣ် လံန့ၣ်အံၤ သရၣ်ဖးဒိၣ်ဒၣ်အံၤ သရၣ်ဖးဒိၣ်လၢ ပကၠီညါလီၤဝဲ မ့ၢ်ကၠီညါလီၤ ဒီးပကသ့ၣ်ညါက့ၤလၢ ဆူမဲာ်တဆဲးခံဆဲးမး ပကၠီညါလီၤအိၣ်တၢ်လီၢ်ကဲလီၤ ယီၤသုးမုၢ်တၢ်ဘှံးယၤ တၢ်ဘှံးနီၤ အမံၤန့ၣ်စီလီၤအဲၣ်ခံဂၤတဂၤ အကဲန့ၣ်ဖီမုၢ်လီၤ မ့ၢ်ဧါ အချီဆံးအီၤဆီထံၣ်လၢပပာ်လၢတမံၤမၤယမံၤ မၤပျးတထံၣ် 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 တၢ်အိၣ်သး လၢကဖီထီၣ်လီၤ သမူသကိးဧၢန့ၣ် ဝဲနိၣ် တဲမံၤယၤ တဲဝဲကလီၤကဟါလၢဂ့ၤသၢ ပှၤဒိးပှၤဖီဘၣ်အံၤနီၤ စံးဖဲပှဲၤနိၣ် မ့ၢ်ဃးသးချၢဘျး ဖဲနိၣ်ယၤ လံ ဖိသၣ်အီလံဝဲဘၣ်ဒိမ့ၢ်သးဘျးယၤ ပှၤဖီတၢ်ဖိမံၤဒိၣ်ဒီးအံၤ အိၣ်သယံၤဖးန့ၣ်ဒီး အိၣ်သယံၤ မၤစၢၤ OK တကလဲၤပျးလၢဖိသၣ်ကျါန့ၣ်အိၣ် ဖိသၣ်လၢလုၢ်ထံဝံၤလံဧါ ဝ့ၢ် ပျးဒီးပလၢ်တဂၤသၢ ဘ့ၣ်ဆ့ဒိဖျါဝဲတအဲၣ်ဘၣ် လံဟဲကျးလံကျးလံ ကတိၤကတိၤအံၤ ညၣ်ချီထံၣ် ကဝဲ ပှၤထံၣ်ပံၤပံၤ ထံၣ်ပံၤ ထံၣ်ပံၤဝဲ ကလးလံ ကလးလံ ဘူးကမံလံ ကဆူလီၤထံအီၤ ကဆူလီၤထံ ကွၢ်လၢပှၤလီၤထံတပယၤ ပှၤ ဘီဆွ Yes, I will. I will. I know you will not be so good. I'm good for you. အဝဲထံကီၢ်သးဘျး ကီၢ်သးထံန့ၣ် ထံအါ န့ၣ် ဆၢကတီၢ်ထံ ပကွၢ်သးဘၣ်, အဝဲဆၢကတီၢ်ထံနီတဘျီဘၣ်, ဆၢကတီၢ်ထံလၢ ယိၤစပဲမး, ပမၤလီၤဖိဆံးဒီးလီၤ, ဖိဆံးဒီး ဖိဆံးဒီး, ဟါ, ဖီလံ, ဘိးခီၣ်ကလၢကလးလီၤ, ပကထံၣ်ကသးလၢခံတဆဲးလၢပမ့ၢ်ကၠီလီၤမးခဲ, မိၢ်ကမံလံ, Please like, subscribe, တဘၣ်, တမ့ၢ်ဧါ, ဒီးပၢ်တဲကလီလီၤယၤဒၣ် ဆံးကတီၢ်ဆံးလီၤယၤဒၣ်, တဲဆံးကတီၢ်ဆံးလီၤလၢချၢကၠိဧါ ဘဲကျီဧါ, ဟါနိၣ်နိၣ်လၢဘဲကျီဟါနိၣ်ပှဲၤဒီးလဲၣ်, နိၣ်လၢဘဲကျီဟါနိၣ်ပှဲၤဒီးလဲၣ်, လွံၢ်တီၤ, ချၢကၠိဧါ, ဟဲဖဲစိ, သ့ၣ်ညါဘၣ်, အဖိခွါ အဖိခွါ အဖိခွါဒီးအဖိခွါဖးန့ၢ်လီၤမုၢ်ဒီးန့ၣ်, အီထံ, အဒၣ် မၤလံကဖံလီၤဂာ်ဒီးနမူ, တၢ်နၢဆှီ, အိးထီၣ်ဧါ, အိးလီၤလံ, တံၤသ့ၣ်ဖိ, ကိးတဘီ, ပဝဲဖျါလီၤလၢလီၤအီၣ်လံမး, လၢပကလီၤဘဲမ့ၢ်ယၤ ခွံခွါလံ ခွံခွါလံ, ကဘၣ်လီၤ, ကဘၣ်လီၤလံ, ဘျီဒီးပမ့ၢ်ကၠီလီၤဒီး ပကဒိအီၤလၢ ကၠီလီၤအီၣ်တဘျီလီၤနီၤ, လၢဝဲဆၢမုၢ်လီၤ, ဒီကတိၤ, ဒီးခါန့ၣ်, လဲၤမၤလိာ်န့ၣ်မ့ၢ်လီၤ, လၢ ကီၢ်အ့ရှါ, ပှၤအ့ရှါဖိဘၣ်အီၣ်ပှၤအ့ရှါတၢ်, လၢန့ၣ်ဖးဒါဖီတၢ်, ကပၢၤယွၤကနိယွၤလီၤ, ဖးဒါအ family လဲၣ်ဘၣ်အံၤ, လံၤဖးန့ၣ်, လၢလံၤဂၤန့ၣ် ဒွးပှၤဘၣ်ဒံးဘၣ်ဒံး ဖိသၣ်န့ၣ် ဆၢသးအီၣ်မၤစတံ ဖးန့ၣ်အီၣ်မၤတမုၢ်လီၤ, မ့ၢ်ဧါ, လံဝဲတိၢ်, တၢ်အုၣ်တိၢ်ဒီးတကီၢ်ဆံသးဝ့, ဝ့, ကီၢ်ဆံသးဘၢလၢန့ၣ်, ဝဲဒီး, ကလးထီၣ်လံဝဲဒီး, ဆီချီဆံ, ဆီချီဆံ, ဘၣ်ကီလံဧါ, ဝဲ, ခိၣ်လၢ်လီၤလံန့ၣ်, အဃ့သ့ဝံၤလီၤ, တၢ်ဖဲယထူရိၤဒီး ဘၣ်အီၣ်ယလၢ်ဃ့န့ၣ်, ထူမိၢ်ဒီးအီၣ်ဘၣ်ယံၤဘၣ်, ထူရိၤဘၣ်မၤအီၣ်ဘၣ်ထဲအံၤလီၤ. မ့ၢ်ဘၣ်ဃ့န့ၣ် ဘၣ်တဲတၢ်ဘျုးဒ်နီၤ, ကဲကဲ ပကလဲၤဂၤလၢမ့ၢ်အီၣ်တဘံဧါ. ဝံၤလံ ပကိးမ့ၢ်လီၤအံၤ, တၢ်လၢအဲၣ်ဒိးအီၣ်လဲၤဘျၢလီၤအီၤနီၤ, ခီဆံး တၢ်ခုခီသၣ်ပူၤဘျး, တၢ်လၢ တၢ်မ့ၢ်လၢအဘၣ်ဘၣ်ဒ်ကမၤန့ၣ်, တၢ်နၤအံၤလၢန့ၣ်, ဒီးတိၢ်, လၢန့ၣ်ခါန့ၣ်ကဲဒီး, ဒိၣ်သးချီ, အဒၣ်အီၣ်ဘၣ်သ့, ဝံယၤ, လၢပဝဲသ့ၣ်ပအီၣ်, ဟးအီၣ်လိာ်ကွဲယဲမး တဘျီတခီၣ်, လၢဆၢတဲာ်ပူၤသ့ၣ်, လၢသုးကိးကးသ့ၣ်ပျးလီၤ, ပဟဲအိၣ်အမဲရကၤဒ်သိးသိးန့ၣ်, တၢ်လီၢ်တဒ်သိးဘၣ်မး, တၢ်လီၢ်လၢပအိၣ်ဟီဒ်ထံဖိကျိဒ်သိးလၢယိၤကီၢ်လီၤမး, အဃိ, ပဟဲအီၣ်ပျီဒီးဒၣ်လၢထံကျိ, လၢနိၣ်ဘျီမ့ၢ်သ့, ဘျီသ့, နတယါနီၤမး ယါလိာ်ကွဲတမီၤ, အိၣ်တဆူၣ်ဘၣ်မၤပှဲၤလီၤ မၤတဘၣ်ဘၣ်, အိၣ်တဆူၣ်ဘၣ်ကွၢ်သးတခွါပူၤဒီး အိၣ်တဆူၣ်ဘၣ်ကွၢ်ပူၤလၢ်, ထးအိၣ်လီၤဘျါမး အီၤသ့, နတမၤတၢ်ဘၣ်နမၤ, ကဲဝဲ, အီၣ်ဝံၤမ့ၢ်ဧါ, မၤသးတမီၤဒီး ပျးသးတမီၤ, သးက့ၤဒုး, နသးတမီၤကိးဒံးဧါ, အိၣ်ခိးလၢမုၢ်ချၢမးနီၤ, ဒ်ဒၣ်, အီၣ်ပျးသးတမီၤသ့, ပၢ်သူဖျၢၣ်နမူတ့ၢ်ဒီးကစၢ်အံၤ, ဒီးနဟဲဒိလီၤနီၤ ဒိဝံၤလံဧါ, ဒိၣ်ခိၣ်သးဒီး, ယါမ့ၢ်နၢၤလီၤအံ ၤ, ဒိၣ်ခိၣ်သးချီဒီးမနုၤ, လံခါန့ၣ် ဆီကျီဆံးန့ၣ် ဆီ အအံၤ ပချီဝဲဒၣ်ဆီဒၢလီၤမး, လိၣ်ဘၣ်, မ့မ့ၢ်ကၢအီၣ်ဂၤတကဲဝံၤလီၤ, လၢလီၢ်ခံတဝီမး, ကဲဝဲဘၣ်ဂီၤလံဧါ, စးပၠးတမီသၢ, လၢနကဲးန့ၣ်, နီၢ်တမီပၢပၢန့ၣ် ပၢန့ၣ်လၢ်, ဒီးတမိၢ်တမိၢ်တမိၢ်တအိၣ်ဘၣ်, အီၣ်န့ၣ်အီၣ်ဝံၤဧါ, ဝံၤနီၤ, လၢဘၣ်ဘူၣ်, တဲမ့ၢ်အီၣ်ဝံၤဧါ, ဝံၤ ဒိခိၣ်သး, ဒိခိၣ်သးကျီ, ဒိခိၣ်သးဒံး, ကဲဝဲမၤမိၢ်ဒိၣ်န့ၣ်, အီၣ်ဝံၤဧါ, လၢမုၢ်ထူမုၢ်ထူဘီလိာ်, ကံၤတသၢမုၢ်ထူ မၤမိၢ်ယဲ, စးပၠးတမီဒ်လၢနဘၣ်သးန့ၣ်, တဲသးအဝံၤယဲလဲၣ်နီၤ, မၤသးန့ၣ်, ယၤလံ, လၢနကဲးတမီနီၤ, မၤယဲလီၤ, ဝံၤဧါ, ဝံၤနီၤနီၤ, အီၣ်ဖီဒၣ်ကလီၤဝံၤဧါ, ဖီဒၣ်ကလီၤ, ဝံၤနီၤ, ကနၣ်နၤ, လံာ်စီလါနီၢ်ပုၢ်လံန့ၣ်, ဒီမ့ၢ်အီၣ်သၢ, တၢ်အီၣ်ဒီဒူၣ်ဒီး အီၣ်မ့ၢ်လၢထံကျိန့ၣ်, ညၣ်ဖိဒ်လဲၣ်, ညၣ်ဖိစံး, န့ၣ်လီၤဒီးဝဲ, ကဘၣ်ကအီၣ်ယဲနဃီန့ၣ်, သူနမူထီၣ်ဒီး, တၢ်ဝံၣ်လၢကတၢၢ်လီၤနီၤ, ဝံၣ်တဝံၣ်ကပၢၤလီၤမးတဲသ့ဘၣ်, မၤတကပၢၤဆွါ, ဝံၣ်တဝံၣ်န့ၣ် မ့ၢ်မးတကဲဘၣ်, ယအီၣ်တကဲလၢၤဘၣ်, လၢကရၢ, က့ၤလံ က့ၤလံ, ပှၤဝံၤလံပက့ၤလံ, ကၠီပဘုၣ်လီၤခီပက့ၤလံ. အဝဲ, က့ၤလီၤနီၤ, က့ၤလံ ဝံၤက့ၤလၢကါလီၤ, တၢ်ဖးကၠိလၢန့ၣ် ခီထံလံ, ဟးက့ၤနီၤ ကလီၤဃံနီၤ, ကလီၤဃံဒုး, ဂုၢ်ဖျါဃုာ်ဒီး လိၤကဲလီၤဒီး, က့ၤ, တၢ်က့ၤလံ, က့ၤလီၤ. လီၤ က့ၤလီၤ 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 bye bye. ပမၤကဘုးဖဲ Okay, okay.